အိၣ်ဆူၣ်အိၣ်ချ့ ယဒီပုၢ်ဝဲၢ်ကိးဒံနီၢ်ဂၤဒဲး, ယၤဖိသၣ်သုးက့ယဲၢ်လီၤ. ခဲက့ယကဟဲတဲနၢ်ဟူလိာ်သးဘၣ်ဃးဒီး တၢ်ကစီၣ် တၢ်ဂ့ၢ်တၢ်ကျိၤ လၢအဘၣ်ဃးဒီး ပှၤဟီၣ်ခိၣ်ဖိအတၢ်အိၣ်တၢ်ဆိးလၢတပံၤတမါဒိၣ်ထီၣ်ကီၢ်အပူၤန့ၣ်လီၤ. ဒီး တၢ်ဂ့ၢ်အဝဲပှၤတနီၤနီၤကနၢ်ဟူဘၣ်လံ ဒီးကဖးဘၣ်စ့ၢ်ကီးဝဲလီၤ. ဒီးယဲ ယဟဲတဲယုာ် ယမူသကိးလၢတနၢ်ဟူဘၣ်သ့ၣ်တဖၣ်န့ၣ်လီၤ. ဒီးကနၣ်မ့ၢ်မ့ၢ်ဂ့ၤ တကနၣ်မ့ၢ်မ့ၢ် ကနၣ်မ့ၢ်ဂ့ၤ တကနၣ်မ့ၢ်ဂ့ၤ မ်တၢ်ဃူတၢ်ဖိးအိၣ်ဒီးသုထီဘိန့ၣ်တက့ၢ်. ဒီး တၢ်ဂ့ၢ်လၢယကဟဲတဲအံၤန့ၣ် ဘၣ်တၢ်ကွဲးအီၤလၢ စီၤလါန့ၣ်လီၤ. ဒီးပှၤတနီၤနီၤဒုးကနၢ်ဟူဘၣ်ကထံၣ်ဘၣ်ဖးဘၣ်ခဲလၢာ်ခဲဆ့လံ, ဒီးတနီၤနီၤဒုးတနၢ်ဟူဘၣ်တဖးဘၣ်ကအိၣ်ဝဲဒၣ်သ့သ့န့ၣ်လီၤ. လၢတၢ်န့ၣ်အဃိ ယသးအိၣ်ဟဲဖးဒီးဒုးနၢ်ဟူလိာ်သးမူသကိးတနီၤန့ၣ်လီၤ. ဒီးတၢ်လီၢ် ဒီးတၢ်အိၣ်တၢ်ဆိးလၢတပံၤတမါဒိၣ်ထီၣ်ကီၢ်အပူၤန့ၣ်မ့ၢ်ကီၢ်ဒ်လဲၣ်နီၤ. ကီၢ်လၢတၢ်စူၤလီၤထဲ မီကံၣ်မီကိၣ်တစိၤတလီၢ်တၢ်လီၢ်တဖၣ်အံၤန့ၣ် ပှၤဟီၣ်ခိၣ်ဖိ ပှၤကူပှၤကညီသ့ၣ်တဖၣ်န့ၣ် သူၣ်တၢ်ဖျးတၢ် သူၣ်တၢ်မုာ်တၢ်ဘိတသ့စ့ၢ်ကီးအါအါဘၣ်. ဒ်န့ၣ်အသိးလီၤ. တၢ်လီၢ်တဖၣ်အံၤန့ၣ် အဝဲသ့ၣ်န့ၣ်အိၣ်ဒၣ်ထဲတပံၤတမါ, ဒီးပှၤအိၣ်လၢအပူၤတဖၣ်န့ၣ် အဝဲသ့ၣ်န့ၣ်လုၢ်အီၣ်အသးသမူလၢ တၢ်ဘုၣ်ဝဲဒၣ်ဆၣ်ဖိကီၢ်ဖိ, ဒ်အမ့ၢ်ဝဲဒၣ်ကီၢ်လၤအူး, ပနၢ်, ကျီၢ်, ကသ့ၣ်, ကသ့ၣ်ယီၤ, ဒီး ကသ့ၣ်လါ, ဒီးအဝဲသ့ၣ်ဘုၣ်စ့ၢ်ကီးဝဲဒၣ် သိဒီးမဲာ်တဲးလဲးသ့ၣ်တဖၣ်န့ၣ်လီၤ. ဒီး တၢ်စံးဝဲဒၣ်န့ၣ် ပှၤတဖၣ်အံၤန့ၣ် အဝဲသ့ၣ်န့ၣ် တဒုးကဲထီၣ်စ့ၢ်ကီးအဒူအသဝီအခူအဝ့ၢ်, ဒီးတဒုးအိၣ်ထီၣ်စ့ၢ်ကီးအဟံၣ်အဃီဟံၣ်ဒိၣ်ကျိၤသွါဘၣ်. မ့မ့ၢ်တခီန့ၣ် အဝဲသ့ၣ်န့ၣ် အိၣ်ဝဲဒၣ်လၢဒဲဖိတဖျၢၣ်တဖျၢၣ်အပူၤဒီး အဝဲသ့ၣ်န့ၣ်သုးဝဲဒၣ်အတၢ်အိၣ်တၢ်ဆိးအလီၢ်, အတၢ်အိၣ်တၢ်ဆိးအလီၢ်အကျဲခဲအံၤခဲအံၤ, ဒီးအဆၣ်ဖိကီၢ်ဖိသ့ၣ်တဖၣ်န့ၣ် ကြၢးအိၣ်ဒီး အဆၣ်အကမီၤန့ၣ်လီၤ. ဘၣ်မနုၤဃိအဝဲသုးဝဲဒၣ်အတၢ်အိၣ်တၢ်ဆိးအလီၢ်ခဲခဲအံၤခဲအံၤလဲၣ်န့ၣ် ခီဖျိသးလၢ အဝဲတ့ထီၣ်ဝဲဒၣ် ဒဲဖိတဖျၢၣ်တဖျၢၣ်, ဒီးအဝဲဘုၣ်ဝဲဒၣ်ဆၣ်ဖိကီၢ်ဖိအါမးအဃိသတးန့ၣ် လၢတၢ်လီၢ်လၢဆၣ်ဖိကီၢ်ဖိအဆၣ်တအိၣ်လၢၤဘၣ်အဃိသတးဒီး အဝဲသုးဒီးအတၢ်အိၣ်တၢ်ဆိးအလီၢ်လၢအသီတတီၤ ဒ်သိးအဆၣ်ဖိကီၢ်ဖိ ကအီၣ်ဘၣ်အဆၣ် လၢလၢပှဲၤပှဲၤန့ၣ်လီၤ. အဝဲတအိၣ်ဝဲလၢ တၢ်လီၢ်တလိၣ်ဃီအပူၤဘၣ်, ဒီးတတ့ထီၣ်စ့ၢ်ကီးအခူအဝ့ၢ်, တတ့ထီၣ်စ့ၢ်ကီးဟံၣ်ဒိၣ်ကျိၤသီဘၣ်. ဘၣ်မနုၤဃိလဲၣ်, အဝဲန့ၣ်ဘၣ်သုးဝဲဒၣ်အတၢ်အိၣ်တၢ်ဆိးအလီၢ်ခဲအံၤခဲအံၤ ဆူတၢ်လီၢ်အသီတတီၤဘၣ်တတီၤ လၢအဆၣ်ဖိကီၢ်ဖိအဂီၢ်, ဒ်သိးအဆၣ်ဖိကီၢ်ဖိန့ၣ် ကအီၣ်ဘၣ်အီဝဲအဆၣ်လၢလၢပှဲၤပှဲၤန့ၣ်လီၤ. ဒီးပှၤတကလုာ် လၢအအိၣ်ဆိးဝဲဒၣ်လၢတပံၤတမါဒိၣ်ထီၣ်အလီၢ်န့ၣ် အဝဲသ့ၣ်န့ၣ်အိၣ်ဆိးဝဲဒၣ်ဒ်လဲၣ်. ဖဲတၢ်ဂီၤအဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် သူၣ်ထီၣ်ဝဲဒၣ်အတၢ်အိၣ်တၢ်ဆိးအလီၢ်ဖဲတၢ်ဒ့တြီပူၤ, ဒီးတုၤမ့ၢ်တၢ်ဂိၢ်ထီၣ်တၢ်ကိၢ်ထီၣ်အဆၢကတီၢ် ထံလီၤသံက့ၤအဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် သူၣ်ထီၣ်အသးဆူကစၢၢ်ကလိအဒီခိၣ်န့ၣ်လီၤ. ဒီးပှၤတဖၣ်အံၤန့ၣ် အဝဲသ့ၣ်န့ၣ်ဘၣ်တၢ်ကိးအီၤလၢပှၤဟးဝ့ၤဝီၤဖိ, ဒီးအဝဲသ့ၣ်အဆၣ်ဖိကီၢ်ဖိန့ၣ် မ့ၢ်ဒၣ်တၢ်လုၢ်ဒိၣ်ပှ့ၤဒိၣ် ဒီးအတၢ်အီၣ်တၢ်အီအဂီၢ်န့ၣ်လီၤ. ဘၣ်မနုၤဃိလဲၣ်, အဝဲသ့ၣ်အဆၣ်ဖိကီၢ်ဖိန့ၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢအဂီၢ်န့ၣ် ခီဖျိလၢ အဝဲသ့ၣ်န့ၣ် သူဒၣ်ဆၣ်ဖိကီၢ်ဖိ, ဒီးလုၢ်အီၣ်သးသမူလၢဆၣ်ဖိကီၢ်ဖိ, အီၣ်ဝဲဒၣ်ဆၣ်ဖိကီၢ်ဖိအညၣ်, ဒီးမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢအဝဲသ့ၣ်အဂီၢ်န့ၣ်လီၤ. အဝဲသ့ၣ်န့ၣ် တမၤအီၣ်ဆံးမၤအီၣ်ပှဲၤဘၣ်. ခီဖျိသးလၢအဝဲဘုၣ်ဝဲဒၣ်ဆၣ်ဖိကီၢ်ဖိဒီး ဖဲဆၣ်ဖိကီၢ်ဖိအဆၣ်တအိၣ်လၢၤဘၣ်အလီၢ်န့ၣ် အဝဲသုးအသးဆူတၢ်လီၢ်အသီတတီၤ လၢတပံၤတမါအိၣ်အလီၢ်န့ၣ်လီၤ. ဒီးခဲအံၤန့ၣ် ပသ့ၣ်ညါဘၣ်တ့ၢ်လံလၢ ဟီၣ်ခိၣ်ချၢအံၤန့ၣ် ပှၤဟီၣ်ခိၣ်ဖိအိၣ်ဝဲဒၣ်အဒိၣ်အထၢ အိၣ်ဝဲဒၣ်အကလုာ်ကလုာ်လီၤ. ဒီးပှၤဟီၣ်ခိၣ်ဖိအံၤလီၤပြံလီၤပြါ, ဒီးအဝဲသ့ၣ်အတၢ်အိၣ်တၢ်ဆိး အတၢ်ဖံးအီၣ်မၤအီၣ်အလီၢ်အကျဲသ့ၣ်တဖၣ်န့ၣ် လီၤဆီလိာ်အသးဒ်လဲၣ်န့ၣ် ပသ့ၣ်ညါဘၣ်လီၤ. ဘၣ်မနုၤဃိလဲၣ် လၢအပူၤကွံာ်န့ၣ် ယဟဲတဲဒီးနၢ်ဟူလိာ်သးဘၣ်ဃးဒီး ပှၤဟီၣ်ခိၣ်ဖိအတၢ်အိၣ်တၢ်ဆိးလၢခူပူၤဝ့ၢ်ပူၤ, ပှၤဟီၣ်ခိၣ်ဖိအတၢ်အိၣ်တၢ်ဆိးလၢပၢထံး, ဒီးပှၤဟီၣ်ခိၣ်ဖိအတၢ်အိၣ်တၢ်ဆိးလၢ ကစၢၢ်ခိၣ်ကလိကျါ, ဒီးပှၤဟီၣ်ခိၣ်ဖိန့ၣ် အတၢ်အိၣ်တၢ်ဆိးလၢတၢ်ဂၢၢ်ဒိၣ်ဒိၣ်ကလဲာ်, ဒီးပှၤဟီၣ်ခိၣ်ဖိန့ၣ် အတၢ်အိၣ်တၢ်ဆိးစ့ၢ်ကီးလၢ တၢ်ချံဒိၣ်ဒိၣ်ကလဲာ်အလီၢ်တဖၣ်န့ၣ်လီၤ. ဒီးအဝဲသ့ၣ်တဒူၣ်ဒီးတဒူၣ်န့ၣ် အဝဲသ့ၣ်လုၢ်အီၣ်သးသမူန့ၣ် လီၤဆီလိာ်အသးန့ၣ်လီၤ. ဒီးအတၢ်ဖံးအီၣ်မၤအီၣ် အလီၢ်အကျဲန့ၣ် လီၤဆီလိာ်စ့ၢ်ကီးအသးလီၤ. အတၢ်လုၢ်အီၣ်နီၢ်ခိသးသမူန့ၣ် တဒ်သိးလိာ်အသးဘၣ်. တနီၤနီၤန့ၣ် အိၣ်လၢပီၣ်လဲၣ်ကနံၤဒီး အဝဲလုၢ်အီၣ်သးသမူလၢတၢ်ဖီအီၣ်ဒ့ၣ်ဖီအီၣ်ညၣ်, ဒီးတနီၤနီၤန့ၣ် အိၣ်လၢကစၢၢ်ခိၣ်ကလိကျါဒီးလုၢ်အီၣ်သးသမူလၢတၢ်ဖဲးအီၣ်ခုဖဲးအီၣ်သ့ၣ်, တၢ်ထူအီၣ်စံာ်ထူအီၣ်ပှဲၤ, ဒီးတနီၤန့ၣ် အိၣ်ဝဲလၢခူပူၤဝ့ၢ်ပူၤဒီး လုၢ်အီၣ်သးသမူလၢ တၢ်လဲအီၣ်ဆါအီၣ်န့ၣ်လီၤ. အဝဲအံၤမ့ၢ်တၢ်ဟဲတဲဒုးနၢ်ဟူလိာ်ပသးဘၣ်ဃးဒီးပှၤတကလုာ်ဒီးတကလုာ်အတၢ်အိၣ်တၢ်ဆိး အတၢ်လီၤဆီလိာ်အသးန့ၣ်လီၤ. ဒီးတၢ်လၢယဲတဲန့ၣ် ကတၢၢ်ဝဲဒၣ်ဖဲလီၤ. ဒီပုၢ်ဝဲၢ်လၢကနၣ်ဝဲမ့ၢ်မ့ၢ်ဂ့ၤ တမ့ၢ်မ့ၢ်ဂ့ၤ ဒ်ယတသ့ၣ်ညါဘၣ်. မ့ၢ်ဒၣ်ယတၢ်ဟဲတဲဒုးနၢ်ဟူလိာ်သးလီၤ. ဒီးမ့ၢ်စ့ၢ်ကီး ယဟဲမၤလိစ့ၢ်ကီး ပှၤတကလုာ်ဒီးတကလုာ် အတၢ်အိၣ်တၢ်ဆိး အတၢ်ဖံးအီၣ်မၤလီၢ်အကျဲ ဒ်လဲၣ်န့ၣ်လီၤ. ဒီးတၢ်ဂ့ၢ်အဝဲအံၤ ယဟဲဟံးန့ၢ်လၢ စီၤအီၤလးအတၢ်ကွဲးန့ၣ်လီၤ. ဒီးတၢ်ဂ့ၢ်အဝဲအံၤကတၢၢ်စ့ၢ်ကီးဝဲဒၣ်ဖဲဖဲအံၤလီၤ. လၢခံဒီး ယကစံးလၢမ်ယဒီပုၢ်ဝဲၢ်ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့ ဘၣ်အမုာ်သူဝဲထီဘိန့ၣ်တက့ၢ်. တၢ်ဘျုး.